ဂီၤလၢအဂ့ၤ ဟါလၢအဂ့ၤ နံၤလၢနၤလၢခဲလၢာ်နီၤ အိၣ်ဆူၣ်အိၣ်ချ့နီၤ ကိးဒံကိးဒံး ပှၤကလုာ်ညါဖိနီၤ ဒိၣ်ဒိၣ်ဆံးလီၤလီၤဘိ အီစူလီၤစါကိးဒံး ပျၢၤဖိစၢၤဖိန့ၣ် ဒူဒူပ့ပ့အီစူၣ်အိၣ်ချ့ကိးဒံးစါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ ခဲခဲန့ၣ် ယကဖးပၠးန့ၢ်သုလံာ်ပရၢဖိတဘ့ၣ်နီၤ လၢမ့ၢ်ဝဲဒၣ် GOK နီၤ လၢ ကီၢ်သူလ့ၤပဒိၣ်နီၤ အဝဲ ထုးထီၣ်ဝဲဒၣ်လံာ် statement တဘ့ၣ်ဒီးရၤလီၤဝဲယထံၣ် ဒီးအဝဲဒၣ် ဒီးပဖုသူလ့ၤန့ၣ် မ့ၢ်ယဖးဖျါစ့ၢ်ကီးနီၤ အကဲဝဲဒၣ်လံာ်ခိၣ်တီဒုလၢ ကီၢ်သူလ့ၤပဒိၣ်နီၤ တၢ်သူၣ်ထီၣ် ကီၢ်သူလ့ၤ ထံကီၢ်သဘျ့ အထံရူၢ်ကီၢ်သဲး တၢ်ပၢတၢ်ပြး အခီၣ်တဃာ်မ့ၢ်နီၤ ခီဖျိသးလၢပှၤတနီၤနီၤဒီး အဖးကညီကျိာ်ဘၣ် တနီၤနီၤဒီးဖးတဘၣ်ဘၣ် တနီၤနီၤဒီး အဝဲ ကကနၣ်တၢ်လၢတၢ်ကလုၢ်သီၣ်လီၤမ့ၢ်နီၤ အဃိန့ၣ်ဒီး လီၤလီၤဆီဆီဒ်သိးလၢသူၣ်ဘီၣ်သးစၢ် လၢအိၣ်လၢထံချၢကီၢ်ချၢတနီၤလၢတမၤလိဘၣ်ကညီကျိာ်ဒီး ဖးဝဲတဘၣ်အဃိန့ၣ်ဒီး ယကဖးပၠးသုနီၤ တနီၤလၢသုဖးဘၣ်ဝံၤသ့ၣ်တဖၣ်ဒီးတလိၣ်လၢၤဘၣ်မ့ၢ်နီၤ လၢ သုတဖးဘၣ်ဒံးဘၣ် သုတနၢ်ဟူဘၣ်ဘၣ်သ့ၣ်တဖၣ်ဒီး သုကနၣ်လၢယဖးပၠးသုသ့လီၤ. မ့ၢ်ဘျီဒီး ယကလဲၤလၢတၢ်ကစီၣ်လၢပဲာ်ထံနီၤဖးဖုၣ်ကိာ်ဖိ ပိာ်ထွဲထီၣ်ခံတနီၤမ့ၢ်နီၤ. အခဲအံၤယကဖးပၠးသုလံာ်ပရၢဖိလၢ KTLA ထုးထီၣ်ဝဲဒၣ်တဘ့ၣ်မ့ၢ်နီၤ အဝဲဒၣ် GOK နီၤ အဝဲဒၣ်ကီၢ်သူလ့ၤပဒိၣ်ထုးထီၣ်ဝဲမ့ၢ်နီၤ. ကွဲးဒၣ်လၢ Government of ကီၢ်သူလ့ၤနီၤ ကီၢ်သူလ့ၤပဒိၣ်နီၤ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤနီၤ လံာ်ကဘံးပာ်နီၣ်ဂံၢ် 1 နီၤ လံာ်တၢ်ဘူၣ်ဘၣ်ရၤလီၤ တဲဝဲနီၤ. အဝဲ လံာ်ဘ့ၣ်ဘၣ်တၢ်ထုးထီၣ်လၢ မဟါကတလါ 28 သီနီၤ အဝဲ September 28 သီ 2025 လံမ့ၢ်နီၤ. ကထၢလၢဝဲဒၣ် 3 သီလံနီၤ. အဃိန့ၣ် ကွဲးအခိၣ်တီန့ၣ် GOK နီၤ ခီပညီန့ၣ် ကီၢ်သူလ့ၤပဒိၣ် တၢ်သူၣ်ထီၣ်ကီၢ်သူလ့ၤနီၤ အဝဲထံကီၢ်သဘျ့ အထံရူၢ်ကီၢ်သဲး အတၢ်ပၢတၢ်ပြးအခီၣ်တဃာ်နီၤ နီၣ်ဂံၢ် 1 ဖးဒိၣ်နီၤ February 11 သီ 1948 ကညီဖိ အထံရူၢ်ကီၢ်သဲးအတၢ်ပၢတၢ်ပြး အခီၣ်တဃာ်လွံၢ်ထံၣ်နီၤ. နီၣ်ဂံၢ် 1 တထံၣ်န့ၣ် ဟ့ၣ်ကညီကီၢ်တဘျီဃီ အခီပညီန့ၣ် တၢ်သဘျ့မ့ၢ်နီၤ. နီၢ်ကစၢ်တၢ်စံၣ်ညီၣ်ပၢလီၤသး ခံထံၣ်တထံၣ်န့ၣ် ကညီတဘၣ် ပယီၤတဘၣ် ဒုးနဲၣ်ခဲအံၤ တၢ်တူၢ်သိးထဲသိး အခီပညီမ့ၢ်နီၤ. တၢ်ကွၢ်ဒိၣ်ဆံးအါစှၤလိာ်သးတအိၣ် ပထွဲထီၣ်ခံဝဲန့ၣ် အခီပညီလဲၣ်လဲၣ်လီၤနီၤ. သၢထံၣ်တထံၣ်န့ၣ် ပတအဲၣ်ဒိးကလုာ်ဒူၣ်တၢ်သဘံၣ်သဘုၣ်ဘၣ်နီၤ. ခီပညီန့ၣ် တၢ်အဲၣ်တၢ်ကွံပသးလီမ့ၢ်နီၤ တၢ်ရ့လိာ်မုာ်လိာ် တၢ်ဟ့ၣ်လိာ်စုမၤသကိးတၢ်ဒီးကလုာ်ဒူၣ်တဖၣ်. လွံၢ်ထံၣ်တထံၣ်န့ၣ် ပတအဲၣ်ဒိးထံလီၢ်ကီၢ်ပူၤတၢ်ဒုးတၢ်ယၤနီၤ. ခီပညီန့ၣ် ပသးလီတၢ်မုာ်တၢ်ခုၣ်နီၤ. မ့မ့ၢ်လၢတၢ်ထီဒုၣ်ထီဒါ ဒုးလိာ်ယၤလိာ် မၤသံမၤဝီလိာ်သးလၢထံလီၢ်ကီၢ်ပူၤ ပတသးလီဘၣ်န့ၣ်လီၤနီၤ. အဝဲန့ၣ်မ့ၢ်ဒၣ် ဖဲ အဝဲဒၣ် 2 လါဘၣ်နီၤ February မ့ၢ်နီၤ 11 သီ 1948 န့ၣ်နီၤ. ဘၣ်တၢ်ထုးထီၣ် ဘၣ်တၢ်ဃ့ထီၣ်လၢ တၢ်ကတိၤလွံၢ်ထံၣ်နီၤ. ရှဲရှဲဝဲန့ၣ် အဲၣ်ဒိးတဲလၢဟ့ၣ် အဝဲဒၣ်လိၣ်ဘၣ်တၢ်သဘျ့နီၤ တၢ်တထံၣ်ခံထံၣ်တထံၣ်န့ၣ် တၢ်တူၢ်သိးထဲသိး သၢထံၣ်တထံၣ်န့ၣ် တၢ်အဲၣ်တၢ်ကွံ လွံၢ်ထံၣ်တထံၣ်န့ၣ် ခီပညီတၢ်မုာ်တၢ်ခုၣ်န့ၣ်လီၤနီၤ. ပကလဲၤလၢ နီၣ်ဂံၢ် 2 ဖးဒိၣ်နီၤ ဖဲ January 5 သီ 1948 နီၤ တၢ်သဘျ့မုၢ်နံၤနီၤ အဝဲန့ၣ် ခီပညီ January န့ၣ် အဝဲဒၣ် တလါနီၤ တလါဘၣ်မ့ၢ်နီၤ အဝဲ 5 သီ 1948 တၢ်သဘျ့မုၢ်နံၤနီၤ. နီၣ်ဂံၢ် 1 ဖိဆံးန့ၣ် မ့ၢ်တၢ်ထုးထီၣ် မ့ၢ်တၢ်ထုးဖးကွံာ်သး တၢ်ဟးထီၣ်ကွံာ်လၢပယီၤကလုာ်ဒိၣ်စိသနူဒီး အသုးမီၤစိရိၤအတၢ်ပၢတၢ်ပြး အတၢ်ပၢဆူၣ်ပၢစိး အထံရူၢ်ကီၢ်သဲး အတၢ်စိတၢ်ကမီၤအဖီလာ် ရှဲရှဲ ရှဲရှဲ အဲၣ်ဒိးတဲဒ်န့ၣ်မ့ၢ်နီၤ. ခီပညီန့ၣ်ဖဲ January နီၤ တလါဘၣ် 5 သီမ့ၢ် January 5 သီ 1948 န့ၣ် တၢ်သဘျ့မုၢ်နံၤန့ၣ်နီၤ မ့ၢ်လၢ အဝဲဒၣ်ပှၤလၢဖီၣ်တၢ်စုကဝဲၤသ့ၣ်တဖၣ်န့ၣ် ထုးဖးက့ၤသးဒီးဒုၣ်ဒါပယီၤသုးမီၤစိရိၤနီၤ. အဃိန့ၣ်ဒီး ကသူၣ်ထီၣ်ဝဲဒၣ်အကစၢ်ထံရူၢ်ကီၢ်သဲးဒၣ်ဝဲတၢ်စိတၢ်ကမီၤနီၤ ဒီးတအိၣ်ဒီးလၢပယီၤတၢ်ပၢတၢ်ပြးထံရူၢ်ကီၢ်သဲးအဝဲ အဖီလာ်လၢၤဘၣ်မ့ၢ် ခီပညီနီၤ. ခံထံၣ်တထံၣ်န့ၣ် လၢတၢ်သူၣ်ထီၣ် ကီၢ်သူလ့ၤထံကီၢ်သဘျ့နီၤ ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်ဒီး တၢ်ပၢတၢ်ပြးအထံရူၢ်ကီၢ်သဲးဒီး အတၢ်သိၣ်တၢ်သီလၢနီၢ်ကစၢ်ဒၣ်ဝဲအတၢ်စံၣ်ညီၣ်ပၢလီၤသးအဂီၢ်လၢလၢပှဲၤပှဲၤနီၤ. အဝဲန့ၣ်ခီဖျိသးထုးဖးသးဒီး ဒုၣ်ဒါဘျီဒုန့ၣ်နီၤ သူၣ်ထီၣ်တၢ်သဘျ့အဃိန့ၣ်နီၤ ကဘၣ်အိၣ်ဒီး တၢ်သူၣ်ထီၣ်ကီၢ်သူလ့ၤနီၤ ပဒိၣ်ကီၢ်သူလ့ၤပဒိၣ်တၢ်ပၢတၢ်ပြးထံရူၢ်ကီၢ်သဲးနီၤ တၢ်စံၣ်ညီၣ်ပၢလီၤနီၢ်ကစၢ်သးလၢလၢပှဲၤပှဲၤန့ၣ်လီၤ. မ့မ့ၢ်သၢထံၣ်တထံၣ်န့ၣ်နီၤ လၢ တၢ်တမၤဘၣ်ထွဲဘၣ်ဃးလိာ်သးဒီးပယီၤအတၢ်ပၢတၢ်ပြး ထံရူၢ်ကီၢ်သဲးတၢ်သိၣ်တၢ်သီ တၢ်ဘျၢသ့ၣ်တဖၣ်လ့ၤတက့ၤန့ၣ်လီၤ. ပယီၤတၢ်မၤ ပယီၤကမၤအတၢ်ဒၣ်ဝဲန့ၣ်လီၤ. ကညီတၢ်မၤ ကညီကမၤအတၢ်ဒၣ်ဝဲန့ၣ်လီၤ. ခီပညီနထုးဖးသးဒုၣ်ဒါပယီၤလံနီၤ နသူၣ်ထီၣ်တၢ်သဘျ့လီၤ နတၢ်မၤအိၣ်နမၤလီၤ. ဒုၣ်ဒါပယီၤတၢ်မၤန့ၣ် ဒုၣ်ဒါကမၤလီၤ, ပှၤကညီတၢ်မၤ ပှၤကညီကဘၣ်မၤလီၤ လဲၤသးဒ်န့ၣ်နီၤ. OK, သၢထံၣ်တထံၣ် တၢ်ဝဲန့ၣ် ယနၢ်ပၢၢ်ဒ်န့ၣ်မ့ၢ်နီၤ, မ့ၢ်သုအီၤဒုးကနၢ်ပၢၢ်ခီပညီဒ်လဲၣ် ယတသ့ၣ်ညါဘၣ်နီၤ. သၢထံၣ်န့ၣ် စီၤဘးအူကၠံတၢ်ကတိၤလွံၢ်ထံၣ်နီၤ, အဝဲန့ၣ် ပဖုကီၢ်ခိၣ်ဘၣ်အူကၠံတၢ်ကတိၤလွံၢ်ထံၣ်န့ၣ်နီၤ, ခီပညီန့ၣ် ပဖုကီၢ်ခိၣ်ဘၣ်အူကၠံတဲလီၤရှဲရှဲဖိန့ၣ်နီၤ, ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤနီၤ. ပှၤလၢတနၢ်ပၢၢ်ရှဲအခီပညီလီၤတံၢ်လီၤဆဲးဘၣ်ဒ်န့ၣ်နီၤ, တဲထီထီၣ်ဝဲဒ်အံၤနီၤ, ဒ်သိးသုကနၢ်ပၢၢ်ရှဲမ့ၢ်နီၤ, ကတိၤပာ်လီၤ အဝဲကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤန့ၣ် ခီပညီန့ၣ် စုကဝဲၤန့ၣ် တၢ်ဒုးနီၤ, ဆီတလဲက့ၤဆူတၢ်မုာ်တၢ်ခုၣ်အတၢ်ကတိၤတဂ့ၤနီၤ. ခီပညီန့ၣ် တၢ်စုကဝဲၤအိၣ်လၢနစုပူၤန့ၣ်နီၤ, တဘၣ်ဆီတလဲက့ၤလၢ တၢ်မုာ်တၢ်ခုၣ်အတၢ်ကတိၤတဂ့ၤမ့ၢ်, စုကဝဲၤကဘၣ်အိၣ်လၢနစုပူၤလီၤမ့ၢ်နီၤ. ခီပညီနကပာ်တၢ်စုကဝဲၤလီၤ နကတဲတၢ်မုာ်တၢ်ခုၣ် နတကနၣ်ဃုာ် နတကၠီၤထီၣ်တၢ်စုကဝဲၤလၢၤဘၣ်. ခီပညီန့ၣ် လၢနဂီၢ်ဒီး တမ့ၢ်တၢ်ညီဘၣ်နီၤ, ဒုၣ်ဒါပယီၤမ့ၢ်က့ၤဘ့းတံၢ်ကဒါနၤမ့ၢ် အဲၣ်ဒိးတဲဒ်န့ၣ်မ့ၢ်နီၤ. OK နီၤ, အဝဲဒၣ်ခံထံၣ်တထံၣ်န့ၣ် ပစုကဝဲၤကဘၣ်အိၣ်လၢပစုပူၤနီၤ. အဝဲန့ၣ်အခီပညီန့ၣ် လၢပှၤကနၢ်ပၢၢ်ကရှဲအဂီၢ်န့ၣ်နီၤ, ပစုကဝဲၤမ့ၢ်လၢပကဒုးတၢ်အဂီၢ်လီၤနီၤ. အဝဲန့ၣ်ရှဲလီၤမ့ၢ်ဧါနီၤ, ပစုကဝဲၤန့ၣ် ကဘၣ်အိၣ်လၢပစုပူၤလီၤနီၤ. ပမ့ၢ်တအိၣ်လၢပစုပူၤဘၣ်ဒီး ပဒုးတၢ်တသ့ဘၣ်. ခီပညီနီၤ ပစုကဝဲၤန့ၣ် မ့ၢ်လၢပကဘၣ်ဒုးတၢ်အဂီၢ်လီၤနီၤ. OK, သၢထံၣ်တထံၣ်နီၤ, ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤလၢလၢပှဲၤပှဲၤ, လၢအခီပညီလၢအထီန့ၣ် ဒ်သိးသုကနၢ်ပၢၢ်အဂီၢ်န့ၣ်နီၤ, ယနီၢ်ကစၢ်ဒၣ်ယဲ ယကဟ့ၣ်လီၤယသးလၢလၢပှဲၤပှဲၤန့ၣ်လီၤ. ခီပညီန့ၣ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်, အဝဲအထီဒ်န့ၣ် ဒ်သိးသုကနၢ်ပၢၢ်ကရှဲန့ၣ် ယနီၢ်ကစၢ်ဒၣ်ယဲ ယကဟ့ၣ်လီၤယသးလၢလၢပှဲၤပှဲၤန့ၣ်လီၤ. အဝဲကီၢ်ခိၣ်ဘၣ်အူကၠံတၢ်ကတိၤ သၢထံၣ်တထံၣ်ခီပညီဒ်န့ၣ် အဲၣ်ဒိးတဲနီၤ. မ့မ့ၢ်လွံၢ်ထံၣ်တထံၣ်န့ၣ် ကညီအဘူၣ်အတီၢ် ကညီကဘၣ်စံၣ်ညီၣ်တီနံၤဒၣ်ဝဲန့ၣ်လီၤ. အခီပညီန့ၣ် လၢသုကနၢ်ပၢၢ်ရှဲရှဲအဂီၢ်န့ၣ်နီၤ, ကညီစံၣ်ညီၣ်ပၢလီၤသးကသ့အဂီၢ် မ့ၢ်ကညီဖိခဲလၢာ်အတၢ်မၤန့ၣ်လီၤ. အဝဲန့ၣ်သုကဘၣ်နၢ်ပၢၢ်နီၤ. ခီပညီတနီၤန့ၣ် တနၢ်ပၢၢ်ခီပညီအိၣ်ဒံးမ့ၢ်နီၤ, ကညီအဘူၣ်အတီၢ် ကညီကဘၣ်စံၣ်ညီၣ်ဒၣ်ဝဲန့ၣ်လီၤန့ၣ်, မ့ၢ်ဒ်သိးလၢသုနၢ်ပၢၢ်ကရှဲအဂီၢ်န့ၣ်ဒီး ကညီစံၣ်ညီၣ်ပၢလီၤသးကသ့အဂီၢ် မ့ၢ်ကညီဖိခဲလၢာ်အတၢ်မၤန့ၣ်လီၤ. အဝဲန့ၣ် ဆိကမိၣ်လၢသုကနၢ်ပၢၢ်ရှဲကဒိၣ်ထီၣ်လီၤ. ကဲ ပကလဲၤဆူညါတပတီၢ်ဒီးနီၤ, ကွဲးလၢ KTLA ကီၢ်သူလ့ၤသုးမုၢ်ဒိၣ်မူဒါတၢ်ဖံးတၢ်မၤတဖၣ်, အဝဲန့ၣ်ဘၣ်ဃးလၢ ကီၢ်သူလ့ၤ KTLA အဝဲသုးမုၢ်ဒိၣ်သ့ၣ်တဖၣ်တၢ်ဖံးတၢ်မၤမူဒါကဘၣ်မၤမနုၤလဲၣ်နီၤ. ကဲ နီၣ်ဂံၢ်တၢဖိဆံးန့ၣ် ကွဲးဒ် မ့ၢ်တၢ်အၢၣ်လီၤသးလၢထံကီၢ်နီၣ်တယၢ်တဘ့ၣ် တဘ့ၣ်ဃီဖီလာ် လၢကတီၢ်ဒီးအထံအကီၢ် အကလုာ်ခိၣ်နၢ်သိၣ်ဒူ ပှၤမၤသကိးတၢ်တဖၣ် လၢကအိၣ်မူမၤထွဲဒ်စီၤဘးအူကၠံမၤထူရၤတဖၣ်လၢ အဟ့ၣ်လီၤတ့ၢ်အသးသမူဒီး ပာ်လီၤတ့ၢ်တၢ်ဖံးတၢ်မၤ တၢ်ဖံးတၢ်မၤတဖၣ် အကျဲသနူလၢ ကမၤလၢပှဲၤဒီးဒုးအိၣ်ထီၣ်န့ၢ်က့ၤသးသမူတဖၣ်အခီပညီန့ၣ်လီၤ. အဝဲန့ၣ်သုးမုၢ်ဒိၣ်အတၢ်တိာ်ပာ်နီၤ. ခံထံၣ်တထံၣ်န့ၣ် လၢကတြီဆၢအဒုၣ်အဒါတဖၣ်လၢ ကဟဲမၤလဲၢ်အီၣ်ကီၢ်လၢပထံပကီၢ်ဒီး ဂုာ်ကျဲးစၢးဆူပဟီၣ်ခိၣ်ကပံာ်, ပတၢ်ဖံးတၢ်မၤအီၣ်အလီၢ်အကျဲ, ပတၢ်စုလီၢ်ခီၣ်ခိၣ်, ပတၢ်ထူးတၢ်တီၤ, ပတၢ်န့ၢ်သါတၢ်ခွဲးတၢ်ယာ်ဒီး မၤတရီတပါမၤသံမၤဝီပပှၤကလုာ်ထံဖိကီၢ်ဖိတဖၣ် လၢကပၢၢ်ဆၢ ဒုးဆၢတြီဆၢန့ၢ်အီၤတဲာ်တဲာ်ဖျုဖျု လ့ၤတုၤလ့ၤတီၤအဂီၢ်န့ၣ်လီၤ. အဝဲန့ၣ်ခံထံၣ်တထံၣ်န့ၣ် အဝဲသုးမုၢ်ဒိၣ်မူဒါနီၤ, အဝဲန့ၣ်ဒ်သိးလၢဒုၣ်ဒါပယီၤသုတဟဲမၤဟးဂီၤ ပမုၢ်ကျိၤဝဲၤကွာ် ပဟီၣ်ခိၣ်ကပံာ်တၢ်လီၢ်တၢ်ကျဲနီၤ, ကဟဲမၤအၢမၤသီပပှၤကလုာ် သုတန့ၢ်တဂ့ၤအဂီၢ်န့ၣ် အဝဲန့ၣ်သုးမုၢ်ဒိၣ်မူဒါလၢကဘၣ်တြီဆၢဝဲန့ၣ်လီၤ. OK နီၤ, အဝဲပကလဲၤလၢ သၢထံၣ်တထံၣ်ဖိဆံးန့ၣ်မ့ၢ်နီၤ, တၢ်သဘျ့န့ၣ် မ့ၢ်လၢ ပှၤလၢအဒုးတၢ်ဘူၣ်တဖၣ်အဂီၢ်လီၤ. ခီပညီန့ၣ် မ့ၢ်လီၢ်ကီၢ်တၢ်သဘျ့န့ၣ် နကဘၣ်ဒုးတၢ်ကဘၣ်ဘူၣ်လီၤနီၤ, နလဲၤဃ့ညီညီဝဲတန့ၢ်ဘၣ်နီၤ. လွံၢ်ထံၣ်တထံၣ်န့ၣ် တၢ်သဘျ့န့ၣ် တမ့ၢ်တၢ်မၤန့ၢ်အီၤကလီဘၣ်နီၤ. ခီပညီန့ၣ် လွံၢ်ထံၣ်တထံၣ်န့ၣ် တၢ်သဘျ့န့ၣ် နလီၢ်ကီၢ်နကလဲၤဟံးန့ၢ်ခီလီၤလီၤဒီး ပှၤတဟ့ၣ်နၤဘၣ်မး, ခီပညီနဘၣ်ဒုးန့ၢ်လီၤ, နဘၣ်ဒုးတၢ်ကဘၣ်ဘူၣ်လီၤနီၤ. အဝဲန့ၣ် ပှၤကွဲးလီၤမံၤန့ၣ် လံာ်ပာ်ထွဲတၢ်ခံလီၢ်ခံကတၢၢ်န့ၣ် 66 ဒူဒူဆူကီၢ်သူလ့ၤထံကီၢ်သဘျ့နီၤ. အဝဲန့ၣ် ပှၤဆဲးလီၤမံၤအိၣ်ဒၣ်သုးခိၣ်ကျၢၢ်နၢၤဒါဘိးမၠးနီၤ, ကီၢ်ခိၣ်ကျၢၢ်လီၢ်ခၢၣ်သးကီၢ်သူလ့ၤနီၤ, ခံဂၤတဂၤန့ၣ် အဝဲစီၤစၢ်ဂ့ၤဖိ အဝဲကီၢ်ခိၣ်ခံနီၤ, လီၢ်ခၢၣ်သးကီၢ်သူလ့ၤ, သၢဂၤတဂၤပှၤဆဲးလီၤမံၤန့ၣ်နီၤ, စီၤဒ့ဘ့းသးကပီၤနီၤ, စီၤဒ့ဘ့းသးကပီၤနီၤ, ကီၢ်ခိၣ်ခံ လီၢ်ခၢၣ်သးကီၢ်သူလ့ၤစ့ၢ်ကီးလီၤနီၤ. အဝဲမ့မ့ၢ်လၢ လွံၢ်ဂၤတဂၤန့ၣ်နီၤ, အဝဲစီၤဖိသူလ့ၤနီၤ, စီၤဖိသူလ့ၤန့ၣ် ကိတိာ်ခိၣ်ကျၢၢ်လီၢ်ခၢၣ်သးကီၢ်သူလ့ၤနီၤ. မ့မ့ၢ်လၢ ယဲၢ်ဂၤတဂၤဟီဒ်န့ၣ် အဝဲဒၣ်စီၤဒ့ဘ့းလီဒူနီၤ, တၢ်ဒီသဒၢကိတိာ်ခိၣ်လီၢ်ခၢၣ်သးကီၢ်သူလ့ၤနီၤ. အဝဲန့ၣ်လံာ်ပရၢဖိလၢယဖးပၠးသုတဘ့ၣ်အီၤဒ်န့ၣ် ဆိကမိၣ် သုနၢ်ပၢၢ်ကဆဲဒိၣ်ထီၣ်တစဲးမ့ၢ်နီၤ, သုနၢ်ပၢၢ်မ့ၢ်တဆဲဒီး ပှၤလၢဖးလံာ်ဘၣ်သ့ၣ်တဖၣ်ဒီး ယကဖိးလီၤကဒီးဘျီဒီး သုကွၢ်ဖးဖဲန့ၣ်မ့ၢ်နီၤ. ယဖးလံာ်အလီၤတိၢ်လီၤတဲာ်မ့ၢ်အိၣ်, မ့ၢ်ယရှင်းပြသုခီပညီနီၤ, ယမ့ၢ်တနၢ်ပၢၢ်ဒ်သိးလၢလံာ်တဘ့ၣ်ခီပညီခဲလၢာ်ဘၣ် သနာ်က့ဒီး ဝံသးစူၤနၢ်ပၢၢ်ယၤမ့ၢ်နီၤ. တၢ်ဘျုးလီၤ.